ညါအံၤ ပကစးမၤလိဘၣ်ဃးဒီး ပကဒိးန့ၢ်ဒၣ်လၢကစၢ်ယွၤအအိၣ်သ့ဒ်လဲၣ်, ပကဒိးန့ၢ်ဒၣ်လၢမူခိၣ်သ့ဒ်လဲၣ်, ဒီးလၢပူၤကွံာ်ပမၤလိတ့ၢ်တနီၤလံ, နပကစးမၤလိအါအီၤဒီး တနံၤညါအံၤပကတဲဘၣ်ဃးဒီး ကစၢ်ယွၤန့ၣ် ကွၢ်ဝဲဒၣ်ပသးအါဒိၣ်နံၤတၢ်ဂၤ, တဘျီတခီၣ် တၢ်တနီၤန့ၣ်ပမၤလံ, နလၢပသးတခါန့ၣ် မ့ၢ်တဘၣ်ဘၣ်န့ၣ်န့ၣ် လဲၤကလီကလီသ့နီၤ, ကစၢ်ယွၤကွၢ်ပသးဒိၣ်န့ၢ်တၢ်ခဲလၢာ်လီၤ. အဃိန့ၣ် အါစုအါဘျီ ပှၤခရံာ်ဖိတနီၤန့ၣ် ဆိကမိၣ်ဝဲလၢအီ ယဟ့ၣ်တၢ်လၢကစၢ်ယွၤအအိၣ်လံ ဝံၤလၢဝံၤလီၤ. နီၢ်ကီၢ်န့ၣ် တဝံၤထဲထဲန့ၣ်ဘၣ်, ပၣ်ဃုာ်စ့ၢ်ကီးဒီး နတၢ်ပာ်သးန့ၣ်အဘၣ်ယၤ. အဃိန့ၣ် သရၣ်ပီလူးကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤဖံလံးပံးနီၤ, တၢ်အိၣ်ဖှိၣ်လၢဖံလံးပံးန့ၣ် တဲဒၣ် ဖံလံးပံးခိၣ် 4 ဆၢဖိ 4, မ်သုသးခုလၢကစၢ်အပူၤထီဘိတက့ၢ်, ယစံးကဒီးသးခုတက့ၢ်. သရၣ်ပီလူး ကွဲးဒုးသ့ၣ်နီၣ်ဝဲသ့ၣ်, သရၣ်ပီလူးန့ၣ် အဝဲဆၢထၢၣ်ဖဲကွဲး ဟ့ၣ်ဂံၢ်ဟ့ၣ်ဘါဝဲဒၣ် လံာ်စီဆှံတတီၤအံၤန့ၣ် ဘၣ်ဖဲအဝဲအိၣ်လၢဆိးပူၤ အစုအခီၣ်အိၣ်ဒီးပျံၤထး, ပှၤဖျ့အီၤ, ဒီးအိၣ်လီၤလၢကပံာ်ကျါလၢတၢ်ခံးကျါ, တၢ်လၢဆိးလၢညါန့ၣ် အတလီၤဒ်သိးမုၢ်မဆါတနံၤညါအံၤဘၣ်. အိၣ်လီၤလၢတၢ်ခံးကျါ တၢ်လီၢ်တကဆှဲကဆှီဘၣ်. နာ်က့ဒီး စီၤပီလူး တၢ်မၢဖိစီၤပီလူးန့ၣ် အဝဲ တၢ်အိၣ်သးဒ်လဲၣ်ဒ်လဲၣ်ဂ့ၤနာ်က့န့ၣ်န့ၣ် အတၢ်သးခု ထီဘိထီဘိန့ၣ် အဝဲသးခုလၢကစၢ်ယွၤအပူၤလီၤ. တမ့ၢ်ခီဖျိလၢအီ ယမ့ၢ်ကဲဒိမး ယကသးခု, ယမ့ၢ်ဖှီၣ်ဒီးယတသးခုဘၣ်, မုၢ်မ့ၢ်ဟဲထီၣ်မး ယကသးခု, မူခိၣ်မ့ၢ်စိၤ ယတသးခုဘၣ်. တမ့ၢ်သိး condition တၢ်အိၣ်သး ကဘၣ်ပာ်ပနီၣ်ယကန့ၣ်တမ့ၢ်ဘၣ်. အဝဲအီၤဒီး သးခုလၢကစၢ်ယွၤအပူၤလီၤ. ထဲလီၤကစၢ်ယွၤ ကွၢ်ထီၣ်တၢ်လၢကစၢ်ယွၤတဂၤဧိၤန့ၣ်န့ၣ် ဝံၤလီၤနီၤ. ပှၤကထံၣ်ဆံးယၤ ထံၣ်တလီယၤ, ပှၤကနံၤဖးလဲဘၣ်ယၤ, ပှၤကကတိၤဆါယၤ, ပှၤကထံၣ်ကမၣ်ယၤ, တၢ်အိၣ်သးကထီၣ်ထီၣ်လီၤလီၤန့ၣ်အီၤဒ်န့ၣ် ပကဘၣ်ဆၢတဲာ်ပသးလၢပသးခုလၢကစၢ်ယွၤအပူၤလီၤ. ဘၣ်မနုၤလဲၣ် ပသ့ၣ်ညါလီၤပသးလၢပကဲကစၢ်ယွၤအဖိ, ကစၢ်ယွၤမ့ၢ်အိၣ်ဒီးပှၤန့ၣ်န့ၣ် တၢ်မနုၤမးမၤပှၤတသ့နီတမံၤဘၣ်. အဃိန့ၣ် နသးခုလၢကစၢ်ယွၤအပူၤ, နမၤကစၢ်ယွၤတၢ်မၤတဘၣ်မၤအီၤလၢ တၢ်မၤန့ၢ်ဆိၣ်မးမုာ်မုာ်တမုာ်မုာ်နီၤ, ဂဲၤထီၣ်ဂီၤခီအိၣ်ဘှံးနံၤ လဲၤဘါယွၤကဲကဲတကဲကဲ ပှၤဘၣ်လဲၤတွံၢ်လဲၤမူၤတမ့ၢ်ယၤန့ၣ်ဘၣ်နီၤ, လဲၤန့ၢ်ဆိၣ်လဲၤမဲာ်လီၤစဲနီၤ, မၤကစၢ်ယွၤတၢ်မၤမဲာ်လီၤစဲနါလီၤစဲ တမ့ၢ်ဒ်န့ၣ်ဘၣ်. ပတၢ်ပာ်သးန့ၣ်န့ၣ် အကါဒိၣ်ကတၢၢ်နီၤ, ပဟ့ၣ်အီၤတၢ်ဆူကစၢ်ယွၤအအိၣ် ပဟ့ၣ်ကျိၣ်စ့မ့ၢ်ဂ့ၤ, ပဟ့ၣ်လီၤဝဲဒၣ်ပဂံၢ်ပဘါမ့ၢ်ဂ့ၤ, ပဟ့ၣ်လီၤဝဲဒၣ်ပစုတၢ်သ့တၢ်ဘၣ်လၢကစၢ်ယွၤဟ့ၣ်လီၤပှၤမ့ၢ်ဂ့ၤ, ပဟ့ၣ်လီၤဝဲဒၣ်ပတၢ်ဆၢကတီၢ်ဆူကစၢ်ယွၤအအိၣ်မ့ၢ်ဂ့ၤနီၤ, ပဟ့ၣ်ဃီၤဆူကစၢ်ယွၤအအိၣ်န့ၣ် ခီဖျိလၢ ပအဲၣ်ကစၢ်ယွၤ ပယူးယီၣ်ပာ်ကဲ ပာ်လုၢ်ပာ်ပှ့ၤဝဲဒၣ်ပကစၢ်ယွၤ, ပတၢ်ပာ်သးန့ၣ် ကဘၣ်အိၣ်ဒၣ်ဒ်န့ၣ်. အဃိန့ၣ် ပထံၣ်ဝဲဒၣ်လၢကစၢ်ယွၤန့ၣ် မ့ၢ်တၢ်လၢအကါဒိၣ်ကတၢၢ်လၢပဂီၢ်, ဒီးအခီပညီလဲၣ် အခီပညီ ပတအဲၣ်ဝဲဒၣ်ကျိၣ်စ့ဒိၣ်န့ၢ်ဒံးကစၢ်ယွၤဘၣ်. ဘၣ်မနုၤဃိလဲၣ်, ပမ့ၢ်အဲၣ်ကျိၣ်စ့ဒိၣ်န့ၢ်ဒံးကစၢ်ယွၤန့ၣ်န့ၣ် ကျိၣ်စ့တၢ်ထူးတၢ်တီၤန့ၣ် ကဟဲပၢက့ၤဝဲဒၣ်ပတၢ်အိၣ်မူ, ကကဲထီၣ်က့ၤသးလၢအီၤကျိၣ်စ့ ကတဲနၤလၢနကဘၣ်မၤကဲကဲမးနမၤနၤ, တမ့ၢ်သိး ကစၢ်ယွၤပၢနၤလၢၤဘၣ်, ကဲလၢစ့ပၢနၤလံအဃိန့ၣ် နကနၣ်ဒိၣ်လၢစ့ တဲနၤယလဲၣ်လၢနကဘၣ်သူအီၤဒ်လဲၣ်, နကဘၣ်မၤဒ်လဲၣ်, နကဘၣ်တၢ်ပံၤဃာ်, နကဘၣ်မနုၤမနုၤ, အတကဲသိးကစၢ်ယွၤပၢနၤလၢၤဘၣ်. အဃိန့ၣ် နကဘၣ်အဲၣ်ဝဲဒၣ် ကစၢ်ယွၤဒိၣ်န့ၢ်ဒံးတၢ်ခဲလၢာ်, နတဘၣ်ပျဲတၢ်အဂၤပၢနၤဘၣ်. တၢ်လၢပကဲဝဲဒၣ်ပှၤဟီၣ်ခိၣ်ဖိန့ၣ် ကစၢ်ယွၤတ့လီၤပှၤလၢ ပကဘၣ်ဘူၣ်ထီၣ်ဘါထီၣ်, ပဘၣ်ဘူၣ်ထီၣ်ဘါထီၣ်ကစၢ်ယွၤ. အဃိန့ၣ် ပှၤဟီၣ်ခိၣ်ဖိန့ၢ်ဆၢၣ်န့ၣ် အမ့ၢ်တဘါဝဲဒၣ်ကစၢ်ယွၤဘၣ်န့ၣ် automatic န့ၣ် အကလဲၤဘါဝဲဒၣ်တၢ်လၢအဂၤလီၤ. ပှၤတဂၤလၢနဘါအီၤန့ၣ် ခီပညီ ပှၤတဂၤလၢ ပကတဲဒ်လဲၣ်, ခီပညီနမ့ၢ်ဘါ နမ့ၢ်ဘါကစၢ်ယွၤန့ၣ် နဒိကနၣ်အီၤ, နဆိလီၤနခိၣ်မ့ၢ်ဧါ, ဘၣ်မနုၤဃိလဲၣ်, ပဘါယွၤန့ၣ် ပဘၣ်ဆိလီၤခိၣ် ပှၤတနီၤကြၤလီၤ, ဟ့ၣ်အဒိၣ်သိးကၠီၤလိၣ်ကၠီၤပၤလီၤ, ကၠီၤလိၣ်ကၠီၤပၤ, ဘၣ်မနုၤဃိ ကၠီၤလိၣ်ကၠီၤပၤမ့ၢ်ဟဲန့ၣ်န့ၣ် ပှၤဘၣ်ကြၤလီၤပသးလဲၣ်, ခီဖျိလၢ အကဲတၢ်ပနီၣ်တခါလၢကၠီၤပၤန့ၣ် အစိမ့ၢ် authority အစိမ့ၢ်အိၣ်ဝဲဒၣ်လၢ ပှၤန့ၣ်အဖီခိၣ်, ဖဲပှၤန့ၣ်ကြၤလီၤန့ၣ် ခီပာ်ဖျါတၢ်ဆီၣ်လီၤသးလၢအီၤ, ပှၤတဂၤအံၤန့ၣ် အစိမ့ၢ်အိၣ်လၢယဖီခိၣ် အပၢယၤ ယအိၣ်လၢတၢ်ပၢဆှၢဖီလာ်, အဃိန့ၣ် ဖဲ ခီ နကနၣ်ဝဲဒၣ်ကၠီၤပၤကလုၢ်, ကၠီၤပၤမ့ၢ်တဲနၤကလဲၣ် နကနၣ်ကလုၢ် ဘၣ်မနုၤဃိလဲၣ်, ခီဖျိနအၢၣ်လီၤတူၢ်လိာ်လၢ နအိၣ်လၢအတၢ်စိတၢ်ကမီၤဖီလာ်, နဒိးပၢဆှၢသးဒီးအီၤ, အဃိန့ၣ် တမံၤဃီလီၤ ဖဲနဘါဝဲဒၣ်ကစၢ်ယွၤန့ၣ်န့ၣ်လီၤ. ခီပညီကစၢ်ယွၤတဲနၤယကလဲၣ်, ဒီးနကမၤထွဲ, ဘၣ်မနုၤဃိလဲၣ်, နဒိးပၢဆှၢသးလၢကစၢ်ယွၤ, ပှၤတနီၤဟီဒုး တအဲၣ်ဒိးဒိးပၢဆှၢသးလၢကစၢ်ယွၤဘၣ်, ကဲဝဲဒၣ် အဲၣ်ဒိးဒိးပၢဆှၢသးလၢကစၢ်ဒၣ်ဝဲ, ခီပညီကလီၤ ယကစၢ်တဲယကလဲၣ်ဒီး ယကမၤလီၤ, ယကစၢ်ဟ့ၣ်လီၤတၢ်ကလုၢ်လၢယနီၢ်ကစၢ်အဂီၢ်ဒီး ယကမၤထွဲလီၤန့ၣ်အိၣ်က့, ပှၤတနီၤဟီဒုး ခီဖျိလၢ တဘါကစၢ်ယွၤဘၣ်, ဘါလၢကျိၣ်စ့ဟီဒုး ခီပညီ ကျိၣ်စ့စိကမီၤန့ၣ် အိၣ်လၢအဖီခိၣ်, တၢ်ကျိၣ်စ့တဲအီၤကလဲၣ်ဒီး မၤယၤန့ၣ်လီၤ. ခီပညီ အတၢ် စ့ control က့ၤအီၤ, ခီပညီ စ့မ့ၢ်တအိၣ်ဘၣ်န့ၣ် အိၣ်တမုာ်လၢၤဘၣ် မ့ၢ်ယၤနီၤ, တနီၤဒုး ဘါဒ်သိးလၢတၢ်မဲာ်နါလီၢ်လၤမတၤသ့ၣ်တဖၣ်, ကန့ၣ် အိၣ်ဝဲဒီးက့, ခီပညီ တၢ်သ့ၣ်တဖၣ်န့ၣ် ကဲတၢ်ကးဒိၣ်ကတၢၢ်လၢတၢ်အိၣ်မူပူၤ, ပှၤကဘၣ်ဟဲပတြၢၤယၤ, ပှၤကဘၣ်ပာ်န့ၢ်ယမဲာ်ယနါ, ပှၤကဘၣ်ဟဲနိးဆဲးယၤ, ပှၤကဘၣ်ကိးယၤလၢသရၣ်, ဘၣ်ကိးယၤလၢသ့ၣ်ခိၣ်မတၤကန့ၣ် ပာ်လၢတၢ်န့ၣ်လၢအရ့ဒိၣ်ကတၢၢ်, ပာ်လုၢ်ပာ်ပှ့ၤဒိၣ်ကတၢၢ်, အဲၣ်ဝဲဒၣ်တၢ်ပတြၢၤခါန့ၣ်ဒိၣ်န့ၢ်ဒံးကယဲၢ်တၢ်လၢအဂၤ, ကန့ၣ်အိၣ်က့, အိၣ်ကလုာ်ကလုာ်နီၤ, တၢ်မုာ်ဖံးမုာ်ညၣ် မတၤသ့ၣ်တဖၣ်န့ၣ်န့ၣ် ပျဲဝဲဒၣ်တၢ်ပၢ ခီပညီ နဘါမတၤတခါလဲၣ်န့ၣ် တၢ်တခါန့ၣ်ပၢနၤလီၤ. ခီပညီ နဒိးပၢနသးဒီးတၢ်တခါန့ၣ်လီၤ. နမ့ၢ်ဘါကစၢ်ယွၤဒီး နဒိးပၢနသးဒီးကစၢ်ယွၤလီၤ. ဒီးကစၢ်ယွၤပၢနၤဒီးကစၢ်ယွၤတဲနၤဒ်လဲၣ်ဒီး နကမၤထွဲလီၤ. အဃိန့ၣ် ပှၤဟီၣ်ခိၣ်ဖိမ့ၢ်တဘါကစၢ်ယွၤဘၣ်န့ၣ် အကဘါတၢ်တခါခါလီၤတံၢ်လံနီၤ, ဘၣ်သ့ၣ်အတသ့ၣ်ညါလီၤအသးဘၣ်ယၤန့ၣ်လီၤ. ဘၣ်မနုၤဃိလဲၣ် တၢ်တမံၤမံၤလၢနဘါန့ၣ် အကပၢနၤ နဆိကမိၣ်အီၤဆူၣ် မ့ၢ်တအိၣ်ဘၣ်နအိၣ်တကဲလၢၤဘၣ်, ဒီးအဝဲဒၣ်အပၢနၤလံမး အလဲၤသးယၤန့ၣ်. အဃိန့ၣ် ခဲခဲအံၤယအဲၣ်ဒိးစးထီၣ်တဲအါထီၣ်ဘၣ်ဃးဒီးတနံၤအံၤပတၢ်ပာ်သး, တၢ်လၢတၢ်ဆိၣ်ဂ့ၤ, ကစၢ်ယွၤတၢ်ဆိၣ်ဂ့ၤန့ၣ် လၢကစၢ်ယွၤတ့လီၤမူခိၣ်ဒီး ကစၢ်ယွၤတ့လီၤဟီၣ်ခိၣ် သီသီခါန့ၣ်နီၤ, တ့လီၤဝဲဒၣ်နီၢ်အံၤအုဒီးစီၤအၤဒၣ်, ဒီးကစၢ်ယွၤဆိၣ်ဂ့ၤအဝဲသ့ၣ်, နလၢခံနီၢ်အံၤအုစီၤအၤဒၣ်အီၤဒီး ထီဒါအံၤကစၢ်ယွၤ တဒိကနၣ်ကစၢ်ယွၤကလုၢ်ဘၣ်နီၤ. လၢခံလၢ ကစၢ်ယွၤထံၣ်န့ၢ်အီၤဒီးပှၤလၢအသီတဂၤလၢမ့ၢ်ဝဲဒၣ်စီၤအၤဘြၤဟၣ်, ဒီးကစၢ်ယွၤမၤတၢ်အၢၣ်လီၤအီလီၤဒီး ဒီးကစၢ်ယွၤဆိၣ်ဂ့ၤအီၤ. အဃိန့ၣ် ပမ့ၢ်တဲဘၣ်ဒီး တၢ်ဆိၣ်ဂ့ၤ ကစၢ်ယွၤတၢ်ဆိၣ်ဂ့ၤန့ၣ် ပဘၣ်က့ၤကွၢ်ဒၣ်လၢ လံာ်စီဆှံလီၢ်လံၤတကတြူၢ်လၢအခီၣ်ထံးနီၤ အဟဲကဲထီၣ်သးဒ်လဲၣ်ဒီး ပကမၤလိန့ၢ်တၢ်လၢ စီၤအၤဘြၤဟၣ်အအိၣ်သ့ဒ်လဲၣ်. ဘၣ်မနုၤဃိလဲၣ် တၢ်ဆိၣ်ဂ့ၤတခါအံၤန့ၣ် ဘၣ်ထွဲဒီးစီၤအၤဘြၤဟၣ် လၢပဒိးန့ၢ်ဘၣ်လၢမုၢ်မဆါတနံၤညါအံၤနီၤ. သုက့ၤကနၣ်လၢအပူၤကွံာ်နီၤ ပမ့ၢ်ဘၣ်ဃးဒီးခရံာ်န့ၣ် ပမ့ၢ်စ့ၢ်ကီးစီၤအၤဘြၤဟၣ်အချံအသၣ်စၢၤအသွဲၣ်. အဃိန့ၣ်န့ၣ် တၢ်ဆိၣ်ဂ့ၤတမံၤဃီလၢစီၤအၤဘြၤဟၣ်ဒိးန့ၢ်န့ၣ် ကစၢ်ယွၤအဲၣ်ဒိးမၤဟဲတုၤလၢပအိၣ်စ့ၢ်ကီး သုက့ၤက့ၤကနၣ်ဒၣ်လၢအပူၤကွံာ်နီၤ. အဃိန့ၣ် ခဲပကဟဲက့ၤမၤလိဝဲဒၣ်ဒီးစီၤအၤဘြၤဟၣ် အဂ့ၢ်အကျိၤအါထီၣ်ကဒီးနီၤ ဖဲ 1 မိၤၡ့အခိၣ် 14 ဆၢဖိ 17 နီၤ. ဖဲစီၤအၤဘြၤဟဲက့ၤကဒါက့ၤဃုာ်ဒီးစီၤပၤအဂၤတဖၣ်လၢ တၢ်မၤနၢၤစီၤပၤစီၤကဒါလဟိမ့ၣ်, ဒီးစီၤပၤအဂၤတဖၣ်န့ၣ် စဒိၣ်အီၤစီၤပၤလဲၤသဂၢၢ်အီၤဖဲ ၡၤဝ့ၤအတၢ်တြီၤပူၤ. လၢအဘၣ်တၢ်ကိးစ့ၢ်ကီးလၢ စီၤပၤအတၢ်တြီပူၤန့ၣ်လီၤ. ဆၢကတီၢ်ဖဲန့ၣ်အခါန့ၣ် စီၤအၤဘြၤဟၣ်န့ၣ်န့ၣ် အလဲၤဒုးနၢၤဝဲဒၣ်စီၤပၤသ့ၣ်တဖၣ်န့ၣ်, လဲၤမၤထူၣ်ဖျဲးထီၣ်ဝဲဒၣ်စီၤလိာ်, ဒီးစီၤအၤဘြၤဟၣ်န့ၣ် နမ့ၢ်ဘၣ်ကွၢ်သိးဟီၣ်ခိၣ်တၢ်ကွၢ်န့ၣ်န့ၣ် အဝဲတကဲဝဲဒၣ်ပှၤဒုးတၢ်မတၤဘၣ်နီၤ, အကဲလီၤပှၤ ပကတဲလၢမၤခုးမၤစံးသူၣ်အီၣ်ဖျးအီၣ်တၢ်မတၤ ပှၤကမျၢၢ် ပှၤမုၢ်ဆ့ၣ်မုၢ်ဂီၤဖိလီၤ. ဒီးအခဲအံၤပှၤဒိၣ်န့ၣ်တမ့ၢ်လၢဒ်သိးအကဲဘူးသုးလဲၤဒုးဘူးတၢ်မတၤန့ၣ်ဘၣ်. နာ်က့အဝဲသ့ၣ်လဲၤဒုးနၢၤဝဲဒၣ် စီၤပၤသ့ၣ်တဖၣ်န့ၣ် လၢအိၣ်ဒီးသုးမုၢ်သံၣ်ဘိအါအါ, အဃိန့ၣ်န့ၣ် တုၤလၢအဝဲဒၣ်အလဲၤဒုးနၢၤဝဲဝံၤလံဘျီဒုန့ၣ်, နမ့ၢ်ဖးဖဲဖဲန့ၣ်န့ၣ် စဒိၣ်အစီၤပၤန့ၣ်လဲၤသဂၢၢ်ဒီး ခီပညီ တၢ်လၢနလဲၤဒုးနၢၤတၢ်လၢ နအဲၣ်ဒိးမ့ၢ်ဘၣ် တၢ်လၢနလဲၤဒုးနၢၤတၢ်လၢ တၢ်ထူးတၢ်တီၤလၢ ဒုၣ်ဒါတၢ်အိၣ်မတၤသ့ၣ်န့ၣ် နဟဲက့ၤကၠီဃုာ်ယဲၢ်မးနီၤ, လၢဒုး စဒိၣ်စီၤပၤနာ်က့ အဲၣ်ဒိး ခီပညီ တဲအီၤစ့ၢ်ကီးလၢ က့ၤကၠီဝဲဒၣ်တၢ်ထူးတၢ်တီၤဝဲအံၤဝဲအံၤဒီး စီၤအၤဘြၤဟၣ်တဲအီၤလၢ ခီဖံးပျံၤတၢ်လဲၣ် တလိၣ်ဟ့ၣ်သးဘၣ်, သးတလီၤကီဘၣ်. ဘၣ်မနုၤအဃိလဲၣ် သးတအဲၣ်ဒိးမၢ ပှၤဂုၤပှၤဂၤတဲဝဲဒၣ်လၢ စီၤပၤတဂၤအံၤဒုးကဲဒိၣ်ထီၣ်ယၤဘၣ်. သးအဲၣ်ဒိးဝဲဒၣ်လီၤလၢ ကစၢ်ယွၤ ဒုးကဲဒိၣ်ထီၣ်ယၤလီၤ. အဃိန့ၣ် စီၤအၤဘြၤဟၣ်န့ၣ် တၢ်ပာ်သးအိၣ်ဆါန့ၣ်, ဒီးလၢခံနဖးဖဲဆၢဖိ 18 တုၤလၢ 20 န့ၣ်, ဖဲဆၢဖိ 18 တုၤလၢ 20 နီၤ, ယကဖးပြသု. ဒီးစီၤမၤလကံစဒံး လၢအမ့ၢ်ဝ့ၢ်ၡၤလ့း စီၤပၤ, ဒီးတၢ်ထီကတၢၢ်ကစၢ်ယွၤပှၤလုၢ်တၢ်အခိၣ် စီၤမၤလကံစဒံးန့ၣ် မ့ၢ်ဝဲဒၣ်စီၤပၤ ဒီးပှၤလုၢ်တၢ်အခိၣ်, ပှၤလၢမ့ၢ်ဝဲဒၣ်စီၤပၤ ဒီးမ့ၢ်ဝဲဒၣ်ပှၤလုၢ်တၢ်အခိၣ်န့ၣ် မ့ၢ်ဖးလံာ်စီဆှံပူၤန့ၣ် အိၣ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. အဃိန့ၣ်န့ၣ် ကဲဝဲဒၣ် မၤခံစဒံးန့ၣ် အကဲဝဲဒၣ် ကိးလီၤဝဲဒၣ် picture of ကစၢ်ယ့ၣ်ၡူးခရံာ် ကဲဝဲဒၣ်တၢ်လၢပာ်ဖျါထီၣ်ဝဲဒၣ်လၢမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ် ဟဲစိာ်န့ၢ်ကိၣ်ဒီးစံးပံးထံဆူစီၤအၤဘြၤဟၣ်အအိၣ်, ဒီးဆိၣ်ဂ့ၤအီၤဝံၤဒီးစံးဝဲဒၣ်, မ်တၢ်ထီကတၢၢ်ကစၢ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအံၤ ဆိၣ်ဂ့ၤစီၤအၤဘြၤဟၣ်တက့ၢ်. တၢ်လၢဆိၣ်ဂ့ၤဖဲဖဲအံၤန့ၣ် အခီပညီန့ၣ်န့ၣ် အဝဲဒၣ် empower to prosper ခီပညီကစၢ်ယွၤ ဟ့ၣ်ဝဲဒၣ်စီၤအၤဘြၤဟၣ် တၢ်သ့တၢ်ဘၣ်တၢ်စိတၢ်ကမီၤလၢ ကမၤနၢၤတၢ် ကအီၣ်ကုာ်အီပှဲၤ တၢ်ဆိၣ်ဂ့ၤန့ၣ် အခီပညီန့ၣ် မ့ၢ်တဲလၢမုၢ်မဆါတနံၤညါအီၤဒီး နဟဲတုၤလၢကီၢ်ချၢ နအိၣ် နတီၣ်ထီၣ်ဝဲဒၣ်တၢ်အီၣ်အလီၢ် နအိၣ်ဒီးမုၢ်ကျိၤဝဲၤကွာ် တၢ်ဖံးတၢ်မၤလဲၤထီၣ်လဲၤထီနီၤ တၢ်သ့ၣ်တဖၣ်န့ၣ်န့ၣ် အဝဲဒၣ် ကစၢ်ယွၤဟ့ၣ်နၤ တၢ်သ့တၢ်ဘၣ် ဟ့ၣ်နၤတၢ်စိတၢ်ကမီၤ လၢ နလဲၤမၤတၢ်ဖဲဖဲန့ၣ် နဖီၣ်မတၤလဲၣ်တၢ်လိၣ်ထီၣ်ကဲထီၣ်, နလဲၤမၤတၢ်ဖဲဖဲန့ၣ် ပှၤအဲၣ်ဘၣ်နၤ, တၢ်မၤခိၣ်မတၤအဲၣ်ဘၣ်နၤ, သူၣ်အိၣ်သးအိၣ်ဘၣ်နၤ, ဟ့ၣ်ထီၣ်နၤလါလဲမတၤ, တၢ်သ့ၣ်တဖၣ်န့ၣ်န့ၣ် ခီပညီတၢ်ဝဲန့ၣ်ကဲဒၣ်ကစၢ်ယွၤတၢ်ဆိၣ်ဂ့ၤ တမ့ၢ်ဝဲဒၣ်နကစၢ်ဘၣ်. အဆၢဖိ 20, မ်တၢ်ထီကတၢၢ်ကစၢ်ယွၤတဂၤလၢအဟ့ၣ်နၤ တၢ်မၤနၢၤလၢနဒုၣ်နဒါအဖီခိၣ်န့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. ဒီးစီၤအၤဘြၤဟၣ်ဟ့ၣ်ဝဲစီၤမၤလကံစဒံး လၢကယဲၢ်တၢ်ဂုာ်န့ၢ်လၢကဘၣ်တၢ်မၤန့ၢ်ကဒါက့ၤအီၤ အကျါဆံဆဲပူတပူန့ၣ်လီၤ. အန့ၣ်ဘျီဒု အဝဲဒၣ် မၤခံစဒံးန့ၣ် တဲဝဲဒၣ်စီၤအၤဘြၤဟၣ်ကဲ, တဲဝဲဒၣ်စီၤအၤဘြၤဟၣ်ဧၢ, နမၤနၢၤတၢ်ဖဲမဟါန့ၣ်န့ၣ် ခီဖျိလၢကစၢ်ယွၤဟ့ၣ်နၤတၢ်မၤနၢၤ, တမ့ၢ်ခီဖျိလၢ နဂံၢ်နဘါတၢ်ဝဲဘၣ်, ခီဖျိလၢကစၢ်ယွၤဟ့ၣ်နၤတၢ်မၤနၢၤ, ဒီး အန့ၣ်ဘျီဒု စီၤအၤဘြၤဟၣ်န့ၣ် မၤဝဲဒ်လဲၣ်, စီၤအၤဘြၤဟၣ် ဟ့ၣ်လီၤဝဲဒၣ်တၢ်ဆံဆဲပူ တဘျီဃီလီၤ. အဃိန့ၣ် နမ့ၢ်ဘၣ်ကွၢ်ဖဲဖဲန့ၣ် အိၣ်လီၤလၢက စၢ်ယွၤတဲစီၤအၤဘြၤဟၣ်လၢ တၢ်လၢနမၤနၢၤ နဒုၣ်ဒါမဟါန့ၣ်န့ၣ် ဒီးနဟဲက့ၤကၠီဃုာ်ဒီးတၢ်ထူးတၢ်တီၤမတၤမ့ၢ်ယၤနီၤ, ဒီးနကဲဒိၣ်ထီၣ်န့ၣ်န့ၣ် မ့ၢ်ခီဖျိလၢ ကစၢ်ယွၤဟ့ၣ်နၤတၢ်မၤနၢၤ, ကစၢ်ယွၤတတဲအီၤလၢ ကစၢ်ယွၤတမၢဆိအီၤလၢ နကဘၣ်ဟ့ၣ်တၢ်ဆံဆဲဖိလီၤန့ၣ်လၢ နကဘၣ်ဟ့ၣ်ဝဲဒၣ်မျးကယၤ 10, ကစၢ်ယွၤတတဲအီၤဘၣ်. ကစၢ်ယွၤတဲလီၤအီၤလီၤလၢ နမၤနၢၤတၢ်ဖဲမဟါန့ၣ် နကဲဒိၣ်ထီၣ်န့ၣ် ခီဖျိလၢကစၢ်ယွၤဟ့ၣ်နၤတၢ်မၤနၢၤ. အဃိန့ၣ် နံၤလၢတဘျီဃီတၢ်လၢစီၤအၤဘြၤဟၣ်မၤန့ၣ် ဟ့ၣ်ဝဲဒၣ်တၢ်ဆံဆဲပူ, ကစၢ်ယွၤတမၢဆိအီၤဘၣ်, နာ်က့အဝဲ သ့ၣ်ညါဝဲဂ့ၢ်ထီၣ်အံၤဝဲဒၣ်ကစၢ်ယွၤအဘျုးအဖှိၣ်အီၤ, မ့ၢ်လီၤမၢ် ကစၢ်ယွၤဟ့ၣ်အတၢ်မၤနၢၤ, မ့တမ့ၢ်လၢကစၢ်ယွၤဘၣ်ဒီး ယမၤနၢၤတၢ်တသ့ဘၣ်. ခီဖျိကစၢ်ယွၤဆိၣ်ဂ့ၤ, ကစၢ်ယွၤဟ့ၣ်ယၤတၢ်သ့တၢ်ဘၣ် တၢ်စိတၢ်ကမီၤ လၢယလဲၤမၤနၢၤတၢ်. အဃိန့ၣ်န့ၣ် အဝဲပာ်ဖျါထီၣ်တၢ်ဂ့ၢ်ထီၣ်အံၤကစၢ်ယွၤအဘျုးအဖှိၣ်ဒီး ဟ့ၣ်ဝဲဒၣ်တၢ်ဆံဆဲဖိတဘျီဃီဖဲဖဲန့ၣ်, ဒီး နမ့ၢ်ဖးဖဲလၢခံနက့ၤဖးလၢ 1 မိၤၡ့ ခိၣ် 24 ဆၢဖိ 1 န့ၣ်, တဲဝဲဒၣ်ကဲအံၤ, ခဲအံၤစီၤအၤဘြၤဟၣ်အသးပှၢ်ဒိၣ်မးလံ, ဒီးယွၤဆိၣ်ဂ့ၤတ့ၢ်အီၤလၢကယဲၢ်တၢ်လၢအမၤတ့ၢ်ဝဲခဲလၢာ်အပူၤန့ၣ်လီၤ. တုၤလၢစီၤအၤဘြၤဟၣ်အသးပှၢ်, သးပှၢ်လံဘျီ လံာ်စီဆှံပာ်ဖျါကလဲၣ်, ယွၤဆိၣ်ဂ့ၤတ့ၢ်အီၤလၢကယဲၢ်တၢ်လၢအမၤတ့ၢ်ဝဲခဲလၢာ်အပူၤန့ၣ်လီၤ. အဃိန့ၣ် ပဘၣ်က့ၤမၤလိန့ၢ်က့ၤတၢ်လၢစီၤအၤဘြၤဟၣ်အတၢ်အိၣ်မူပူၤနီၤ, နကွၢ်စီၤအၤဘြၤဟၣ်န့ၣ် တုၤလၢအသးပှၢ်လံန့ၣ် လံာ်စီဆှံပာ်ဖျါလၢကစၢ်ယွၤဆိၣ်ဂ့ၤတ့ၢ်အီၤကယဲၢ်တၢ်လၢအမၤဝဲ, တမ့ၢ်ဆိၣ်ဂ့ၤလီၤတၢ်တမံၤခံမံၤဘၣ် တဲဒၣ် တၢ်လၢအမၤတ့ၢ်ဝဲခဲလၢာ်, တၢ်လၢအမၤတ့ၢ်ဝဲခဲလၢာ်. အဃိန့ၣ် ပဘၣ်က့ၤကွၢ်လိဟံးန့ၢ်တၢ်မၤလိလၢစီၤအၤဘြၤဟၣ်, စီၤအၤဘြၤဟၣ်ဒီးအမၤဝဲယကလီၤ. ဖဲန့ၣ်အခါန့ၣ် အဝဲအဟ့ၣ်ဝဲဒၣ်တၢ်ဆံဆဲပူ, ဟ့ၣ်ဝဲဒၣ်တၢ်ဆံဆဲပူ အဝဲသ့ၣ်နီၣ်ဂံၢ်ထီၣ်ဒွးထီၣ်က့ၤလၢအီၤ ယမၤနၢၤတၢ်သ့, ယဟဲအိၣ်လၢကီၢ်ချၢသ့, ယသူၣ်အီၣ်သူၣ်အီတၢ်မ့ၢ်, ယလဲၤခီဖျိတနံၤညါအံၤန့ၣ်, ယအိၣ်ဒံးလၢကစၢ်ယွၤပာ်မူယၤဒံးဂဲၤထၢၣ်တဂီၤညါအံၤ, ယအီၣ်အီတၢ်ဝံၣ်ဘဲဒံး, ယဂံၢ်ယဘါအိၣ်ဒံး, ယကသါဘၣ်ဒံး တလိၣ်ဘၣ် oxygen ဘၣ်, တဘၣ်ကသါ oxygen လၢတၢ်ဆါဟံၣ်ပူၤဘၣ်. ဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်, စးလၢယနီၢ်ဆံးခါတဆီတဆီ, ယလီၢ်အုးထံတဘျီ နာ်က့ဟီဒီးယတသံဘၣ်, ယခီၣ်ဘၣ်တိၢ်တဘျုးထံ ခိၣ်တဘၣ်ထံးဘၣ်, ခါထီၣ်ခါလီၤဃီမတၤ ခီၣ်တပျးနီတထံၣ်ဘၣ်. ပဂံၢ်ထီၣ်အံၤဝဲဒၣ်ကစၢ်ယွၤအဘျုးအဖှိၣ်, ကစၢ်ယွၤဆှၢလီၤန့ၢ်ယၤ တံၤသကိးလၢအဂ့ၤသ့ၣ်တဖၣ်, ပုၢ်ဝဲၢ်တံၤသကိး ခရံာ်တၢ်အိၣ်ဖှိၣ်ဖိလၢသူၣ်အိၣ်သးအိၣ်ဘၣ်ယၤ, လၢဟ့ၣ်ဂံၢ်ဟ့ၣ်ဘါယၤ, နဂံၢ်ထီၣ်တလၢာ်လၢၤဘၣ်, နဂံၢ်ထီၣ်ဂံၢ်ထီၣ်ဂံၢ်ထီၣ်ဒီး အဃိန့ၣ်န့ၣ် မ့မ့ၢ်စီၤအၤဘြၤဟၣ်အဝဲဟဲစိာ်ဝဲဒၣ်တၢ်ဆံဆဲပူနီၤ, ဖဲ 1 ကွဲးနီၣ်တၢ်အခိၣ် 16 ဆၢဖိ 29 စံးထီၣ်ပတြၢၤယွၤအမံၤစီဆှံ, ဟဲစိာ်တၢ်မၤဘူၣ်တမံၤဒီးဟဲနုာ်ဆူအတၢ်လုၢ်ဟံၣ်တက့ၢ်. တီၤလီၤလၢတၢ်စီဆှံတဂၤအမဲာ်ညါ ဖဲအဝဲအိၣ်ဖျါထီၣ်ဝဲန့ၣ်, စံးထီၣ်ပတြၢၤယွၤအမံၤစီဆှံ, ဟဲစိာ်တၢ်မၤဘူၣ်တမံၤဒီးဟဲနုာ်ဆူတၢ်လုၢ်ဟံၣ်တက့ၢ်. ဘၣ်မနုၤဃိပဘၣ်ဟဲစိာ်ဖုးဒီး တၢ်မၤဘူၣ်လဲၣ်. ယဟ့ၣ်နၤဒိယဲဒ်သိး နကနၢ်ပၢၢ်အါဒိၣ်ထီၣ်ဝဲဒၣ်ကစၢ်ယွၤအတၢ်ပာ်သးနီၤ. ကစၢ်ယွၤန့ၣ် အတလိၣ်ဘၣ်နစ့ဘၣ်. နာ်က့ယဟ့ၣ်နၤတၢ်ဒိတၢ်တဲာ်ကဲ သရၣ်တဂၤ အဝဲလဲၤဟးဒီးတၢ်အိၣ်ဖှိၣ်ဖိ ဒီးဖိဒံဖိသၣ်ဒီဒူၣ် လၢ တုၤလၢလဲၤလၢကါပတုာ်လံနီၤ, ကါဖးဒိၣ်ဃိန့ၣ်ပတုာ်လံလီၤ. လၢပှၤစံၣ်လီၤဖိသၣ်စံၣ်လီၤလၢကၠီလၢဒုး အဝဲဆိကမိၣ်ဝဲ ဖဲအိၣ်ခိးပှၤဖိဒံဖိသၣ်တခါ လဲၤဃုအီၣ်ဝဲ လဲၤဃုအီၣ်ဝဲတၢ်တခါနီၤ, လဲၤဃုအီၣ်ဝဲ ice cream တခါ, ဒီးအဝဲလဲၤလၢဒုးအီၣ်ဝဲ လဲၤအီၣ် ice cream ဝံၤလၢဒုး ဟဲက့ၤလၢကျဲလၢဒုး ဟ့ၣ် ပှၤဖိ အတၢ်အိၣ်ဖှိၣ်ဖိလၢအဖိသၣ်နီၢ်ဆံးဆံးဖိ တၢ်ကိးအဖိ တၢ်ကိးလၢလီၤတဲာ်စိလၢဒုး အဝဲဖီၣ်ထီၣ် phone လၢဒုး ဟ့ၣ် ကစၢ်ဝဲဒၣ် သရၣ်ဧၢ, ဖိသၣ်န့ၣ် တၢ်စးတၢ်ဖိသရၣ်န့ၣ်, တဲသရၣ်ဧၢ, မ့ၢ်နအဲၣ်ဒိးအီၣ် ice cream ကၢ် နမ့ၢ်အဲၣ်ဒိးအီၣ်န့ၣ်န့ၣ် သးကဟဲက့ၤပှ့ၤဒုးအီၣ်နၤတဲဝဲဒၣ်. လၢသရၣ်န့ၣ်တဲဝဲဒၣ်, သးနၢ်ပၢၢ်ကစၢ်ယွၤအတၢ်တူၢ်ဘၣ်ကနးလီၤ. ဘၣ်မနုၤအဃိလဲၣ်, သးဝဲန့ၣ် သးကဲနီၣ်ဆိလီၤပှၤဟီၣ်ခိၣ်ဖိလီၤ. ဒီးသးတၢ်အိၣ်ဖှိၣ်ဖိလၢမ့ၢ်အဖိသၣ်တဂၤန့ၣ် အတၢ်သ့ၣ်နီၣ်ဒံးကီးသးဒံး, အသ့ၣ်နီၣ်ဒံးကီး အတၢ်အိၣ်ဖှိၣ်သရၣ် ဘၣ်ဟ့ၣ်လီၤအသး ဟ့ၣ်လီၤတၢ်ဆၢကတီၢ် ဘၣ်ကွၢ်ထွဲတၢ်အိၣ်ဖှိၣ်မတၤခီပညီ အဂံၢ်ထီၣ်ဒံး သ့ၣ်နီၣ်ဒံးကီးသးဘျုးသးဖှိၣ်နီၤ သ့ၣ်နီၣ်ဒံးကီးသး. အဃိန့ၣ် ခီပညီ တၢ်ကတိၤလီၤတထံၣ်ဖိလီၤနီၤ, နအဲၣ်ဒိးအီၣ် ice cream ကၢ်ဧါ, နမ့ၢ်အဲၣ်ဒိးအီၣ်ယဟဲကၠီၤန့ၢ်နၤ. အနီၢ်ကီၢ်ပှၤဖိသၣ်အစ့တမ့ၢ်အိၣ်အဘးတအါဘၣ်နီၤ, ကအိၣ်လီၤ 5 ဘး 6 ဘး, ice cream တလိၣ် 3 ဘး. နလၢသရၣ်တဂၤကဲဒိးန့ၢ်ဒံးပှၤဖိသၣ်တဂၤန့ၣ်, သရၣ်တဂၤဝဲကဲပှၤသးပှၢ်အကျိၣ်စ့အိၣ်အါဒိၣ်, တၢ်စိတၢ်ကမီၤအိၣ်အါဒိၣ်, အမၤတၢ်သ့န့ၢ်အါဒိၣ်. အဃိန့ၣ် တၢ်သံကွၢ်အီၤဒ်န့ၣ် သရၣ်တဂၤအံၤ အလိၣ်ဘၣ်ဝဲဒၣ် ပှၤဖိသၣ်ဂၤစ့ 3 ဘးလၢကပှ့ၤ ice cream ဘၣ်, နီၢ်ကီၢ်တလိၣ်ဘၣ်ဝဲဘၣ်, အဘၣ်ဃးလၢသးအီၤ, ဘၣ်ဃးလၢသးတပၤ. အဃိန့ၣ်န့ၣ် တုၤလၢ သရၣ်တဂၤအံၤ အဝဲဒၣ်ဟဲက့ၤလၢ ဟဲက့ၤတဲပၠးဝဲဒၣ်အမါ, တဲဒၣ် ဟ့ၣ် မုၢ်ကၢၤန့ၣ် ပှၤဖိသၣ်န့ၣ်ကိးအ phone စံးဝဲလၢမ့ၢ်ပအဲၣ်ဒိးအီၣ်ယၤ မ့ၢ်အဲၣ်ဒိးအီၣ်ကဟဲက့ၤကၠီၤန့ၢ်ပှၤ. တုၤလၢအမါနၢ်ဟူဝဲလၢ တုၤလၢ ပှၤဖိသၣ်န့ၣ်က့ၤတုၤလၢဝ့ၢ်ပူၤလၢ တၢ်အိၣ်ဖှိၣ်သရၣ်အမါ ဒီးနီၢ်ကစၢ်တဲပှၤ လဲၤလဲၤလဲၤ ပကလဲၤပှ့ၤအီၣ်စၢၤတၢ်ဖိသၣ်တဂၤအံၤ, ပကလဲၤအီၣ်စၢၤတၢ်မူးမူးနီၢ်နီၢ်, လဲၤအီၣ်စၢၤတၢ်အီၣ်လၢမူးမူးနီၢ်နီၢ်လၢ လၢခံလၢလဲၤအီၣ်စၢၤတၢ်ဖိသၣ်န့ၣ်. အဃိန့ၣ်န့ၣ် ပှၤဖိသၣ်တဂၤအံၤ အသးန့ၣ် အဲၣ်ဒိး အသးအိၣ်ဝဲဒၣ်အသရၣ်နီၤ, အဲၣ်ဒိးပှ့ၤလီၤ ice cream လီၤ 3 ဘးလီၤ. နာ်က့ အတၢ်အိၣ်ဖှိၣ်သရၣ်န့ၣ် လိၣ်ဘၣ်ဝဲ တလိၣ်ဘၣ်ဝဲဘၣ်, အီၣ် ice cream ဝံၤလံ, ဒီးအသရၣ်န့ၣ် အိၣ်ဒီးစ့အါဒိၣ်ဒံး, မၤတၢ်န့ၢ်အါဒိၣ် တၢ်စိတၢ်ကမီၤအိၣ်အါဒိၣ်, ဒီးလၢခံလၢဖိသၣ်န့ၣ် က့ၤန့ၢ်ဘၣ်ဝဲပှဲၤဘးလီၤ. တၢ်လၢအဲၣ်ဒိးဟ့ၣ်ဝဲဒၣ်အသရၣ်န့ၣ်န့ၣ် အသရၣ်လၢအီၣ်စၢၤအီၤတၢ်န့ၣ်န့ၣ် ပှ့ၤဒိၣ်န့ၢ်ဒံး ice cream တခါန့ၣ်ဒံး, မ့ၢ်ထိၣ်သတြီၤပှ့ၤန့ၣ် အါထီၣ် 5 စး 6 စး, အကဲဝဲဒၣ်ဒ်သိး ဘၣ်မနုၤဃိလဲၣ် ကစၢ်ယွၤန့ၣ် အအိၣ်စ့ၢ်ကီးဒီး emotion နီၤ, ကစၢ်ယွၤန့ၣ် ပမၤလိဘၣ်လၢ အမ့ၢ်ဝဲဒၣ်တၢ်အဲၣ်တၢ်တီတၢ်လိၤကစၢ် တၢ်စီတၢ်ဆှံကစၢ်, အဝဲဒၣ်သ့တၢ်လၢာ်ကစၢ်, မူဝဲလီၤထူလီၤယိာ်ကစၢ်, ဒီး တၢ်အိၣ်ဒံးတမံၤလၢပဘၣ်ပာ်သူၣ်ပာ်သးန့ၣ် ကစၢ်ယွၤအိၣ်ဒီးတၢ်တူၢ်ဘၣ်, အိၣ်ဒီး emotion, ပမ့ၢ်မၤလိ ပမ့ၢ်ဖးလံာ်စီဆှံပူၤန့ၣ် အိၣ်ဒီးဆၢကတီၢ်လၢ ကစၢ်ယွၤသးထီၣ်တၢ်အိၣ်, ကစၢ်ယွၤသးတမုာ်ဘၣ်အိၣ်, ကစၢ်ယွၤသးခု ကစၢ်ယွၤနံၤ နာ်က့အိၣ်, အဃိန့ၣ် ကစၢ်ယွၤန့ၣ် အိၣ်ဒီး emotion အိၣ်ဒီးတၢ်တူၢ်ဘၣ်စ့ၢ်ကီး, အဃိန့ၣ် ဖဲနဂံၢ်ထီၣ်အံၤဝဲဒၣ် ကစၢ်ယွၤဘျုးအဖှိၣ်နီၤ လီၤဒ်သိးယဟ့ၣ်နၤတၢ်ဒိတၢ်တဲာ်မုၢ်ကၢၤန့ၣ် ပှၤဖိသၣ်တဂၤ အသ့ၣ်နီၣ်ဘၣ်ဒံးကီး မ့ၢ်ဧါနီၤ, အသရၣ်နီၤ, ဒီးတမံၤဃီလီၤဖဲ နဟဲဟ့ၣ်ထီၣ်နတၢ်သ့တၢ်ဘၣ်ဆူကစၢ်ယွၤအအိၣ်, တၢ်သ့တၢ်ဘၣ် နတၢ်ဆၢကတီၢ်နဂံၢ်နဘါ နဟဲစိာ်တိၢ်မၤဘူၣ်တၢ်သ့ၣ်တဖၣ်န့ၣ်န့ၣ် ခီပညီလဲၣ် ခီပညီ နသ့ၣ်နီၣ်ထီၣ်အံၤကစၢ်ယွၤ, နသ့ၣ်နီၣ်လၢ ကစၢ်ယ့ၣ်ၡူးခရံာ် ဟဲတူၢ်သံသးလၢနဂီၢ် ဟဲတူၢ်တၢ်ကမၣ်လၢနလီၢ်, နတဘၣ်လဲၤတူၢ်လၢလရာ်လၢၤဘၣ်. နမ့ၢ် ခီပညီနကဲပှၤတဂၤလၢ ဒ်သိး ကဟဲဟ့ၣ်ထီၣ်တၢ်ဆူကစၢ်ယွၤအိၣ်ပှဲၤဒီးတၢ်သူၣ်ခုသးခုန့ၣ် နဘၣ်ကဲပှၤဂၤလၢဂံၢ်ထီၣ်ကစၢ်ယွၤဘျုးဖှိၣ်မ့ၢ်အါအါ, မုၢ်မဆါတနံၤညါပှၤဂံၢ်ထီၣ်ဝဲတအါဘၣ်, ပှၤဂံၢ်ထီၣ်ဝဲတအါဘၣ်, ပှၤဆိကမိၣ်အါလၢတၢ်ကီတၢ်ခဲတပၤ, ပှၤဆိကမိၣ်လၢတၢ်လၢတအိၣ်ဘၣ်တပၤ, ယကဘၣ်ပျၢၤဒီးပှၤတဂၤန့ၣ်, ပှၤတဂၤန့ၣ်ပှ့ၤဒၢးလံ ယဲတပှ့ၤဒၢးဒံးဘၣ်, ပှၤတဂၤန့ၣ်ဖျီသးလံ ယဲတဖျီသးဒံးဘၣ်, ပှၤတဂၤန့ၣ် အဖိဖျိကၠိလံ ယဲတဖျိကၠိဒံးဘၣ်, ပှၤဟးဆိကမိၣ်ထဲတၢ်လၢ ဘၣ်ပျၢၤလိာ်သးအီၤဧါ, တၢ်လၢ ယကဘၣ်နၢၤပှၤတဂၤန့ၣ်, ယကဘၣ်ပျၢၤဒီးပှၤတဂၤန့ၣ်, ပှၤဟးဆိကမိၣ်ထဲတၢ်လၢအမၤလီၤဘှံးလီၤတီၤ တၢ်တဒူၣ်န့ၣ်, အနီၢ်ကီၢ်န့ၣ် ပဘၣ်ဆိကမိၣ်လၢဂံၢ်ထီၣ်ကစၢ်ယွၤဘျုးဖှိၣ်, ဂံၢ်ထီၣ်ကစၢ်ယွၤတၢ်မၤဂ့ၤလၢနတၢ်အိၣ်မူပူၤ, ဖဲ 1 ကွဲးနီၣ်တၢ်အခိၣ် 16 ဆၢဖိ 34, ဟ့ၣ်ယွၤလၢတၢ်စံးဘျုးစံးဖှိၣ်တက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအတၢ်အဲၣ်အိၣ်ဝဲလီၤထူလီၤယိာ်လီၤ. ကတိၤဒိခိၣ် 3 ဆၢဖိ 9 တုၤလၢ 10, မၤလၤကပီၤယွၤလၢနစုလီၢ်နခီၣ်ခိၣ်, ဒီးလၢနတၢ်အါထီၣ်ခဲလၢာ်အတၤသၣ်စိတက့ၢ်. တုၤနတစု နသိၣ်ဖိကပှဲၤဒီးတၢ်အါအါကလဲာ်, ဒီးနနီၢ်ဆံးစပံးသၣ်န့ၣ် ကပှဲၤလၢကွံာ်ဒီးစပံးထံအသီလီၤ. မၤလၤကပီၤယွၤလၢနစုလီၢ်နခီၣ်ခိၣ် ဒီးလၢနတၢ်အါထီၣ်ခဲလၢာ်အတၤသၣ်စိတက့ၢ်. တုၤနတစု နသိၣ်ဖိကပှဲၤဒီးတၢ်အါအါကလဲာ်, ဒီးနနီၢ်ဆံးစပံးသၣ်န့ၣ် ကပှဲၤလၢကွံာ်ဒီးစပံးထံအသီလီၤ. အၤမ့ၣ်. လံာ်စီဆှံသိၣ်လိပှၤဒ်န့ၣ်နီၤ. အဃိန့ၣ် တၢ်လၢပဖးသ့ၣ်တဖၣ်အံၤန့ၣ် ဒ်သိးအဝဲ စီၤအၤဘြၤဟၣ်မၤဝဲန့ၣ် တၢ်လၢပမၤလိတ့ၢ်န့ၣ် ပမၤလၤကပီၤ, ပယူးယီၣ်ပာ်ကဲကစၢ်ယွၤ, ပဟ့ၣ်လၤကပီၤကစၢ်ယွၤ, ပအီနၢၤလၢပတၢ်ထူးတၢ်တီၤသ့ၣ်တဖၣ်. အဃိန့ၣ် ကျဲတဘိလၢနကအီကုာ်အီပှဲၤအါထီၣ်န့ၣ်န့ၣ် ပှၤတနီၤဟဲတဲအ့ၣ် သးလီၤဒၢးလဲာ်တန့ၢ်လၢၤဘၣ်အ့ၣ်, သးကျိၣ်သးစ့ဃံးမးအ့ၣ် သးလီၤသးဒ့ကမၣ်တန့ၢ်လၢၤဘၣ်နီၤ. ဒီးမၢ တီတၢ်ထုကဖၣ်လဲၣ်ကိၣ် မၢဃ့ဘါထုကဖၣ်လဲၣ်ကိၣ် ဃ့ဘါထုကဖၣ်လဲၣ်ကိၣ် နာ်က့ဟီဒီး အတဖှံလီၤဝဲဒၣ်တၢ်ချံနီတဘျီဘၣ်. အတဟ့ၣ်လီၤဝဲဒၣ်တိၢ်မၤပူၤ ဖှံလီၤဝဲဒၣ်ကျိၣ်စ့လၢကစၢ်ယွၤဘီမုၢ်အပူၤနီတဘျီဘၣ်. တၢ်လၢနဖှံလီၤတိၢ်မၤပူၤန့ၣ်န့ၣ် ခီပညီ နဖှံလီၤဝဲဒၣ်တၢ်ချံလၢကစၢ်ယွၤကမၤအါထီၣ်န့ၢ်နၤကန့ၢ်အဂီၢ်နီၤ. ဒီးပှၤတနီၤန့ၣ် အဝဲဒၣ်ပံဒံ, ပံဒံဒီးကစၢ်ယွၤ, ဟ့ၣ်ဝဲဘူၣ်ဘူၣ်တဘူၣ်ဘူၣ် ဟ့ၣ်ဝဲစုတုၤလီၤတတုၤလီၤ, ပှၤသ့ၣ်တဖၣ်န့ၣ်န့ၣ် အဃိန့ၣ် ကစၢ်ယွၤကွၢ်လီၤ ပှၤတဂၤတဂၤလၢဟီၣ်ခိၣ်ချၢန့ၣ် ယနာ်လၢ အနံၤကမှံတထဲသိးလိာ်သးဘၣ်နီၤ. နမ့ၢ်ထံၣ်ပှၤတဂၤအ့ၣ်, ဟါ, နကွၢ် ယဖိဝဲနၢ်လိၤ, သ့ၣ်နီၣ်ဘၣ်ယဘျုးယဖှိၣ်နီၤ, နထံၣ်အမဲာ် ဘၣ်နမဲာ်ခုၣ် ဘၣ်နမဲာ်မုာ်နီၤ, ဘၣ်နသးဖှံ. နာ်က့ဟီဒီး နမ့ၢ်ထံၣ်ဒီးဖိလၢဂၤနာ်က့နီၤ ပံဒံဒီးနၤ, တဟဲပၢၢ်ထီၣ်နီတဘျီဘျီ တသ့ၣ်နီၣ်နၤ, နကွၢ် နအဲၣ်အီၤဒီးနအဲၣ်အီၤမးနီၤ, နာ်က့ဟီဒီး နတူၢ်ဘၣ်တမုာ်ထဲသိး နဖိလၢအဝဲတဂၤဘၣ်. အဃိန့ၣ် ကစၢ်ယွၤန့ၣ် အိၣ်စ့ၢ်ကီးဒီး emotion အိၣ်စ့ၢ်ကီးဒီးတၢ်တူၢ်ဘၣ်, တၢ်တူၢ်ဘၣ်ခီၣ်ဘၣ်အဃိန့ၣ် ဖဲအကွၢ်လီၤဝဲဒၣ် နၤနၤယၤယၤနီၤ အဝဲခီပညီ ပကဘၣ်ကျဲးစၢးအိၣ်မူဒ်သိးလၢအီၤ, ကစၢ်ယွၤကွၢ်လီၤယၤထံဂီၤန့ၣ် ကစၢ်ယွၤနံၤကမှံနီၤ, ခီပညီ ပဘၣ်ပာ်သူၣ်ပာ်သးလၢပကအိၣ်မူ ယူးယီၣ်ပာ်ကဲကစၢ်ယွၤ ဟ့ၣ်လၤကပီၤကစၢ်ယွၤ ဂ့ၢ်ထီၣ်ကစၢ်ယွၤအဘျုးအဖှိၣ်နီၤ, တမ့ၢ်တနံၤတနံၤဒီး ကဒူးကဒ့ၣ်တၢ် သူၣ်တမံသးတမံလိာ်သး, အ့ၣ်လိာ်သးဝးလိာ်သး, တမ့ၢ်ထဲတၢ်သ့ၣ်တဖၣ်န့ၣ်ဘၣ်. ဟဲက့ၤကဒါအံၤလၢအီၤအိၣ်ဒံးတခါဒံး အဝဲဒၣ်တၢ်လၢတၢ်ဖှံလီၤ တၢ်ချံနီၤ တၢ်ဟဲစိာ်တိၢ်မၤဘူၣ် တၢ်ဆံဆဲပူမ့ၢ်ဂ့ၤ မတၤသ့ၣ်တဖၣ်န့ၣ် ပှၤတနီၤနၢ်ပၢၢ်ကမၣ်ဝဲဒၣ်လၢ အီ ပကမၣ်ထီၣ်ဒီးကစၢ်ယွၤအဃိန့ၣ် ပကဘၣ်ဟဲလီၤက့ၤပကမၣ်နီၤ တမ့ၢ်ကန့ၣ်ဘၣ်. တၢ်လၢကမၣ်န့ၣ် နလီၤတန့ၢ်ဘၣ်. ဟဲအဒိ ပှၤတဂၤမ့ၢ်ဟဲဃ့လိာ်စ့လၢဒ်န့ၣ် နဘၣ်သ့ၣ်ညါလၢကက့ၤလီၤကဒါဝဲန့ၣ် အတၢ်နးတချုးလီၤ. ဘၣ်မနုၤလဲၣ် အစ့န့ၣ်ဃံး, အစ့န့ၣ်လဲၤလၢ negative, အစ့န့ၣ်လဲၤ ကန့ၢ်ဒံးဝးလိကိလံ. အဃိန့ၣ်လၢ အကဟဲက့ၤလီၤတူာ်ဝဲန့ၣ်န့ၣ်ကီ, နလီၤတန့ၢ်ဘၣ်. ပတဲအဒိ နမ့ၢ်ကလီၤဒၣ်လဲာ် okay, နကက့ၤထီၣ်ဘၣ်လၢမူခိၣ် မ့ၢ်တဲ okay, ကဲဟဲဟဲဟဲ နီၤ, မတၤအဲၣ်ဒိးလဲၤလၢမူခိၣ်လဲၣ်, ဟဲလီၤအပှ့ၤဖဲအံၤ, နဆိကမိၣ်ဒ် နကလဲၤဘၣ်လၢမူခိၣ်န့ၣ်န့ၣ် နဘၣ်ဟ့ၣ်အပှ့ၤထဲလဲၣ်, နဆိကမိၣ်ဘၣ်နီၣ်ဂံၢ်ဘး နလီၤတန့ၢ်ဘၣ်. အဃိန့ၣ် အတမ့ၢ်ဝဲဒၣ်တၢ်လီၤတူာ်အံၤ နကမၣ်ဆူကစၢ်ယွၤအအိၣ်ဘၣ်. အကဲဝဲဒၣ်တၢ်ဖှံလီၤတၢ်ချံလၢအဂ့ၤ, တမ့ၢ်ဖှံလီၤတၢ်ချံလၢအအၢဘၣ်နီၤ, တၢ်ချံအိၣ်ကလုာ်ကလုာ်, အကဲဝဲဒၣ်နဖှံလီၤတၢ်ချံလၢအဂ့ၤလၢ ကစၢ်ယွၤဘီမုၢ်အပူၤ, ဒီးတၢ်ချံလၢအဂ့ၤတဖၣ်န့ၣ်န့ၣ် ကစၢ်ယွၤက multiply ကစၢ်ယွၤကမၤအါထီၣ်န့ၢ်နၤ, ဒ်သိးလၢ နကက ကဲထီၣ်တၢ်ဆိၣ်ဂ့ၤအါဒိၣ်ထီၣ်ဒီးလၢ ပှၤလၢနခိၣ်နဃၢၤ ဒီးလၢ မၤသူၣ်အီၤလၢမၤဒိၣ်လီၤ မၤလဲၤထီၣ်ဝဲဒၣ်ကစၢ်ယွၤအဘီအမုၢ်နီၤ. အကဲဒၣ်ကန့ၣ်နီၤ အဲၣ်ဒိးဒုးနၢ်ပၢၢ်နၤဒ်န့ၣ် ဖဲ 2 ကရံၣ်သူးအခိၣ် 9 ဆၢဖိ 7 လၢတၢ်န့ၣ်အဃိ ပှၤတဂၤဘၣ်တဂၤ ကြၢးဟ့ၣ်တၢ်ဒ်အပာ်လီၤတ့ၢ်လံအသးအသိး, တမ့ၢ်လၢတၢ်သးအုးအပူၤ, မ့တမ့ၢ်လၢတၢ်သ့ၣ်ညါအမူအဒါအဃိဘၣ်န့ၣ်လီၤ. အဂ့ၢ်ဒ်အံၤ, ယွၤအဲၣ်ပှၤတဂၤလၢအဟ့ၣ်တၢ်လၢတၢ်သးခုအပူၤန့ၣ်လီၤ. နီၤ တမ့ၢ်လၢဟဲဟ့ၣ်ဝံတၢ်မံ တမ့ၢ်ဒ်န့ၣ်ဘၣ်. ဘၣ်အိၣ်ဘၣ်စၢၤလၢနသးပူၤလံ, နဘၣ်ဟ့ၣ်လၢတၢ်သးခုနီၤ. ယသ့ၣ်နီၣ်ထီၣ်ဒ်သိး ဘၣ်ဘျီဘျီ ယပၢ်မ့ၢ်တဲယၤလၢအီၤ သးအဲၣ်ဒိးအီၣ်ဝဲဒၣ်တရူးတၢ်အီၣ် လၢ တၢခံသၢန့ၣ်န့ၣ် အဲၣ်ဒိးအီၣ်မတၤလဲၣ် ယနီၣ်ထီၣ်ကါယလဲၤလီၤ. အဲၣ်ဒိးလဲၤအီၣ်ဆဲးမတၤလဲၣ် ယတကွၢ်တၢ်အီၣ်ဆဲးန့ၣ်အပှ့ၤဘၣ်. အပှ့ၤဒိၣ်ဧါ အပှ့ၤဆံးဧါ ယတကွၢ်ဘၣ် ကွၢ်လၢကလၢာ်လီၤ. ဒီးကွၢ်လၢအဲၣ်ဒိးအီၣ်န့ၣ် ယလဲၤပှ့ၤဒုးအီၣ်လီၤ. ဘၣ်မနုၤဃိ ယတဆိကမိၣ်ထွဲနီတစဲးလဲၣ်. အ့ ယစ့ကလၢာ်ဒီးတပီၢ်လံခံပီၢ် ဘၣ်မနုၤဃိယတဆိကမိၣ်လဲၣ်. ယမၤအီၤလၢ တၢ်သး တၢ်သူၣ်မုာ်သးမုာ် တၢ်သူၣ်ခုသးခုအပူၤလီၤ. ဘၣ်မနုၤဃိလဲၣ်. ခီဖျိလၢ ခီပညီအီၤ ယသ့ၣ်နီၣ်ထီၣ်လၢအပူၤကွံာ် ယပၢ် ဘၣ်ကူၣ်ထီၣ်ဖးလီၤ ဃုဖံးဃုမၤ ဒ်သိးလၢကဆှၢဘၣ်ပှၤလၢကၠိ ပလဲၤမၤလိဘၣ်တၢ်လၢကၠိ ဟ့ၣ်ပှၤကိၢ်ပှ့ၤ ဘၣ်တူၢ်ဆါသး မၤတၢ်ကပၢၤကဝါ ပကထံၣ်က့ၤ ပကသ့ၣ်နီၣ်အံၤ အဝဲဒၣ် ယကသ့ၣ်နီၣ်တၢ်က့ၤဝဲဒၣ်ယမိၢ်ယပၢ်အဘျုးအဖှိၣ် အဃိန့ၣ် လၢတထံၣ်ဃီန့ၣ်န့ၣ် ခီပညီ ယတဆိကမိၣ် ယတလီၢ်ကီထွဲယစ့ဝဲန့ၣ်ဘၣ်. ဟ့ၣ်တဘျီဃီလီၤ, လဲၤအီၣ်စၢၤတဘျီဃီလီၤ. မ့ၢ်အဲၣ်ဒိးလဲၤဟးလၢ လဲၤဟးကသ့ၣ်ကသီဂ့ၤ တတီတီဂ့ၤ ကဘီယူၤလဲၤကလၢာ်ထဲလဲၣ် လၢအါလၢစှၤ ယတကွၢ်လၢၤဘၣ်, ယထုးထီၣ်တဘျီဃီလီၤ. ဘၣ်မနုၤဃိလဲၣ် ခီဖျိလၢ ယသ့ၣ်နီၣ်ထီၣ်တၢ်ဘျုးအဖှိၣ် တမံၤဃီလီၤ. ပမ့ၢ်ပာ်သးဆိကမိၣ်တၢ်တမံၤဃီလၢကစၢ်ယွၤအဖီခိၣ်ဒ်န့ၣ် ကဂ့ၢ်ထီၣ်အံၤ ကစၢ်ယွၤအဘျုးအဖှိၣ်လၢနတၢ်အိၣ်မူ ကဂ့ၢ်ထီၣ်မ့ၢ်အါအါ, တဲအီၤမ့ၢ်အါအါ, ဟါလီၤခီန့ၣ်န့ၣ် ထီၣ်ဖှိၣ်လိာ်သး ဟံၣ်ဖိဃီဖိ လၢဒ်န့ၣ် ကးလိာ်သးတနံၤညါအံၤန့ၣ် နအဲၣ်ဒိးစံးဘျုးကစၢ်ယွၤလၢမတၤလဲၣ်, ဒီးနဖိန့ၣ် ကတဲဝဲက့ၤ လဲၤထီၣ်ကၠိခါ တၢ်အုၣ်သးကအိၣ်မတၤ, တဲအီၤမ့ၢ်အါအါတၢ်သ့ၣ်တဖၣ်န့ၣ်နီၤ မၢပှဲၤလုာ်ဘၢဝဲဒၣ်နသးကံၢ်ပူၤ, ဘၣ်မနုၤဃိလဲၣ် တုၤလၢနဟဲဟ့ၣ်တၢ် နဟဲလုၢ်ထီၣ်နသး နဟဲဟ့ၣ်စီၤတိၢ်မၤဘူၣ်မ့ၢ်ဂ့ၤ, နဟဲဟ့ၣ်ဝဲဒၣ် နတၢ်သ့တၢ်ဘၣ်မ့ၢ်ဂ့ၤ နတၢ်ဆၢကတီၢ်နဂံၢ်နဘါမ့ၢ်ဂ့ၤ ဆူကစၢ်ယွၤအအိၣ်န့ၣ် ကစၢ်ယွၤလီၤကီဝဲဒၣ်လၢ ပကဘၣ်ဟ့ၣ်တၢ်လၢတၢ်သးခုအပူၤ, အဃိန့ၣ် သီခွဲးန့ၣ် ကဲဝဲဒၣ်ယကအံၤ, ခဲခဲအံၤနတၢ်အိၣ်ကစၢ် နကအိၣ်ဒီးဒ့ၣ်ကမၣ်, တၢ်အိၣ်သးကဃံ, နာ်က့န့ၣ် နတၢ်အိၣ်ယကလဲၣ်န့ၣ် ဟ့ၣ်စးထီၣ်ဖှံလီၤဆိ, အိၣ်တစဲးဟ့ၣ်ဆိတစဲး, ဟဲစိာ်တိၢ်မၤဘူၣ် ဟဲစိာ်တၢ်ဆံဆဲပူၤ ဆူကစၢ်ယွၤအအိၣ်, ဒီးနတၢ်ပာ်သးဒိၣ်ကတၢၢ်န့ၣ် ကစၢ်ယွၤကွၢ်နသးဒိၣ်န့ၢ်ဒံး action ဒိၣ်ဒံးနမၤတဘျီခီ နဟဲမၤပှၤမၤ ပှၤဟဲစိာ်မးမၤန့ၢ်အီၤဒီး ပှၤတၢ်ပာ်သးအီၤတဘၣ်ဘၣ်နီၤ. အိၣ်ကလုာ်ကလုာ်နီၤ ယဒိၣ်ထီၣ်ဘၣ်လၢနီၢ်ဆံးဂၤ ယပလၢၢ်ဘၣ်နီၤ, တမ့ၢ်လၢ ပှၤတဲယၤန့ၣ် ယဒိၣ်လၢတၢ်အိၣ်သးကယပလၢၢ်ဘၣ်က့ၤနီၤ, တနီၤဒီး ကဲဒိၣ်တကဲးဟဲဟ့ၣ်အီၤဒီး ဟဲဟ့ၣ်တၢ်ဆံဆဲပူၤအီၤ ဟဲလၢဟဲဟ့ၣ်လၢမၤအိၣ်မဲာ်ဟီ အကန့ၣ်အိၣ်ဒီးက့ၤ တၢ်အိၣ်ဖှိၣ်သရၣ်ကဘၣ်ဟ့ၣ်ယၤလီၢ်လၤ ကဘၣ်ပျဲမ့ၢ်ယဆ့ၣ်နီၤလၢတၢ်မဲာ်ညါတကဲး, တန့ၣ်အိၣ်ယတနီၤဒီး မၤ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 ဝံၤမူဒါအံၤ ဟဲကၠီဆွံလီၤဂၤဘၣ်ဂၤဘၣ်လၢတဝံၤက့ၤ မၤဝံၤသိးလီၤမူဒါကန့ၣ်အိၣ်ဒီးက့ၤ, ကန့ၣ်တန့ၢ်ဘၣ်, န heart condition နတၢ်ပာ်သး ဒ်သိးပဟ့ၣ်တၢ်ဒိၣ်တၢ်တဲာ်မုၢ်ကတနီၤန့ၣ် နမၤအီၤလၢ တၢ်အဲၣ်ကစၢ်ယွၤ တၢ်ယူးယီၣ်ပာ်ကဲကစၢ်ယွၤ တၢ်ထံၣ်လုၢ်ထံၣ်ပှ့ၤ ယူးယီၣ်ပာ်ကဲပာ်လုၢ်ပာ်ပှ့ၤဝဲဒၣ်ကစၢ်ယွၤ, နမ့ၢ်ဟ့ၣ်လၤကပီၤကစၢ်ယွၤန့ၣ် ကစၢ်ယွၤကဟ့ၣ်လၤကပီၤနၤလီၤ. နတၢ်ပာ်သးမ့ၢ်အိၣ်ကကါအံၤန့ၣ်န့ၣ် အဝဲဒၣ် မ့မ့ၢ်လီၤလၢကျိၣ်စ့တၢ်ဂ့ၢ်တၢ်ကျိၤန့ၣ်န့ၣ် တမ့ၢ်တၢ်ကီနီတစဲးဘၣ်လၢကစၢ်ယွၤ, လၢကစၢ်ယွၤအဂီၢ်လၢကမၤတၢ်လီၤလးလၢနတၢ် အိၣ်မူအပူၤ, နဃုဆိကစၢ်ယွၤအဘီအမုၢ်, တၢ်လၢအဂုၤအဂၤသ့ၣ်တဖၣ်န့ၣ် တလိၣ်ဘၣ်ကိၢ်ဘၣ်ဂီၤဘၣ် ကစၢ်ယွၤမၤလၢပှဲၤန့ၢ်နၤ, နမ့ၢ် ကလီၤဝဲတဲဒၣ် နမ့ၢ် take care ဝဲဒၣ်လၢကစၢ်ယွၤ business, ကစၢ်ယွၤအမုၢ်ကျိၤဝဲၤကွာ်ယဲန့ၣ်, ကစၢ်ယွၤတၢ်ဂ့ၢ်တၢ်ကျိၤသ့ၣ်တဖၣ် ဘၣ်ဒီးကစၢ်ယွၤဘီမုၢ်, နမ့ၢ်မၤဆိလၢန့ၣ်န့ၣ် နတၢ်ဂ့ၢ်တၢ်ကျိၤကစၢ်ယွၤကမၤဘၣ်လီၤဖီဒ့န့ၢ်နၤလီၤ. ယသ့ၣ်နီၣ်လံာ်စီဆှံအိၣ်တတီၤ ယတိၢ်နီၣ်အဆၢဒိၣ်ဆၢဖိတဘၣ်န့ၣ် တဲဝဲဒၣ် သီသီခါန့ၣ်န့ၣ် ပှၤလၢမၤယွၤတၢ်မၤ ဒီးပှၤလၢတမၤယွၤတၢ်မၤဘၣ် အိၣ်မူလီၤလၢကစၢ်အဂီၢ်လီၤန့ၣ်, အသီသီန့ၣ် နတထံၣ်တၢ်လီၤဆီဘၣ်. နမ့ၢ်လဲၤနံၣ်ယံာ်ထီၣ်ယံာ်ထီၣ် 5 နံၣ် နံၣ်လၢ 10 န့ၣ် လံာ်စီဆှံပာ်ဖျါဒၣ်လၢ ပှၤမၤယွၤတၢ်မၤတဂၤ ဒီးတမၤယွၤတၢ်မၤတဂၤန့ၣ်န့ၣ် နကထံၣ်ဝဲဒၣ်တၢ်အိၣ်မူန့ၣ် ကွၢ်လၢထံလၢသိလီၤ. ပှၤလၢအိၣ်မူလၢကစၢ်ယွၤဘီမုၢ်အပူၤ ခီပညီအိၣ်မူလၢ ကစၢ်ယွၤဘီမုၢ်ကလဲၣ်ထီၣ်အဂီၢ် ဒီးပှၤလၢအိၣ်မူလီၤလၢကစၢ်ကျိာ်ကျါဒၣ်ဝဲန့ၣ်န့ၣ် နကထံၣ်ဝဲဒၣ်အတၢ်အိၣ်မူန့ၣ် ကွၢ်လၢထံလၢသိလီၤ. လၢတၢ်အိၣ်မူလၢအီၣ်ကုာ်အီပှဲၤမ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, အဖိအလံၤမ့ၢ်ဂ့ၤနီၤ, ခီပညီနၢ်လိၤနၢ်က့အမတၤ အကဖျါ, ဖျါလီၤ. ခီပညီအဒိၣ်တၢ်န့ၣ်န့ၣ် နမၤလံနတၢ်ပာ်သးတခါန့ၣ်, န heart condition တခါန့ၣ်, အဃိန့ၣ် တၢ်လၢအဲၣ်ဒိးဟဲဒုးသ့ၣ်နီၣ်လီၤသးဝ့ၤဝီၤဝ့ၤဝီၤန့ၣ်လၢ ပသးတခါန့ၣ် ပမၤအီၤလၢ တၢ်အဲၣ်ကစၢ်ယွၤ တၢ်ဂံၢ်ထီၣ်အံၤကစၢ်ယွၤအဘျုးအဖှိၣ် ပဘၣ်သ့ၣ်ညါလၢ ပဟဲတုၤလၢမုၢ်တနံၤညါအံၤန့ၣ်န့ၣ်န့ၣ် ခီဖျိလၢကစၢ်ယွၤဟ့ၣ်ပှၤတၢ်မၤနၢၤ အဃိန့ၣ်န့ၣ် ပဟဲစိာ်တၢ်ဆံဆဲးပူၤ ကဘၣ်မ့ၢ်ဝဲဒၣ် ကကန့ၣ် ဒ်သိးစီၤအၤဘြၤဟၣ်မၤဝဲန့ၣ်. အဃိန့ၣ်န့ၣ် ယကက့ၤဖးသ့ၣ်နီၣ်လီၤပဝဲတဘျီဒီး ဖဲ 1 မိၤၡ့အခိၣ် 24 ဆၢဖိ 1 န့ၣ် တဲဒၣ်ခဲအံၤ စီၤအၤဘြၤဟၣ်အသးပှၢ်ဒိၣ်မးလံဒီး ယွၤဆိၣ်ဂ့ၤတ့ၢ်အီၤလၢ ကယဲၢ်တၢ်လၢအမၤတ့ၢ်ဝဲခဲလၢာ်, ပှၤကိးဒဲးတဲ ခဲလၢာ်, ခဲလၢာ် ယွၤဆိၣ်ဂ့ၤတ့ၢ်အီၤလၢကယဲၢ်တၢ်လၢအမၤတ့ၢ်ဝဲခဲလၢာ်အပူၤန့ၣ်လီၤ. အဃိန့ၣ်န့ၣ် ပမ့ၢ်အဲၣ်ဒိးဒိးန့ၢ်တၢ်ဆိၣ်ဂ့ၤဒ်သိးစီၤအၤဘြၤဟၣ်န့ၣ် ပဘၣ်ကွၢ်လိမး ခီပညီနီၤ ပဘၣ်ကွၢ်လိအီၤ မ့ၢ်အဝဲမၤဝဲကကလဲၣ် မ့ၢ်ဧါနီၤ. အဃိန့ၣ် ပဖးထီၣ်မ့ၢ်ကတဆီတဆီဒီးဖဲအါလံာ်စီဆှံတနီၤ, တနံၤညါပကတဲဘၣ်ကၢပှဲၤပှဲၤအံၤနီၤ. စံးဘျုးသုလၢသုဒိကနၣ်တၢ်ဟ့ၣ်နီၤဟ့ၣ်ခီဝဲတုၤလၢအကတၢၢ်, ဒီးမ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.